မးသဲ အဆၢဒိၣ် 21. ဒီးတုၤအလဲၤဘူးထီၣ်လၢယရူၤၡလ့ၣ်, ဒီးတုၤဝဲလၢဘ့းသဖၤက့ဖဲကစၢၢ်သံးစၢ်ယံာ်ဒီး, ယ့ၣ်ၡူးမၢလီၤအပျဲၢ်အဘီၣ်ခံဂၤ, ဒီးစံးဘၣ်အီၤ, လဲၤဆူသဝီအိၣ်သဃီဒီးသု, ဒီးသုကထံၣ်န့ၢ်တကီၢ်ခါ, ကသ့ၣ်ယီၤတဒုဘၣ်တၢ်စၢဃာ်အသး, ဒီးအဖိတဒုအိၣ်ဒီးအီၤလီၤ. ဃ့ၢ်လီၤကွံာ်အီၤ, ဒီးမိၢ်အီၤဆူယအိၣ်တက့ၢ်. ဒီးပှၤတဂၤဂၤမ့ၢ်စံးဘၣ်သုတမံၤမံၤဒီး, စံးသုဝဲ, ကစၢ်မၤအီၤအလီၢ်အိၣ်လီၤ. ဒီးကဟ့ၣ်ယုာ်အီၤတကီၢ်ခါလီၤ. တၢ်ခဲလၢာ်အံၤ မၤသးဒ်သိးဝံအကလုၢ်ကလၢထီၣ်ပှဲၤထီၣ်ဝဲလီၤ. စံးဝဲဒၣ်, စံးဘၣ်စံယိၣ်အဖိမုၣ်, ကွၢ်ကွၢ်, နစီၤပၤဟဲဆူနအိၣ်, အသူၣ်စူၤအသးစူၤ, ဒီးဒိးကသ့ၣ်ယီၤ, ကသ့ၣ်ယီၤအသးစၢ်ဒၣ်လဲာ်, ကသ့ၣ်ယီၤအဖိလီၤ. ဒီးအပျဲၢ်အဘီၣ်တဖၣ်န့ၣ် လဲၤမၤဝဲဒ်ယ့ၣ်ၡူးမၢလိာ်အီၤအသိး, ဒီးမိၢ်ကသ့ၣ်ယီၤန့ၣ်, ဒီးအဖိ, ဒီးဒါလီၤအကူအသိးလၢအလိၤ, ဒီးအဝဲဒၣ်ဆ့ၣ်နီၤလၢအဖီခိၣ်လီၤ. ဒီးပှၤဂီၢ်မုၢ်အါဒၣ်တၢ်တက့ၢ် ဒါလီၤအကူအသိးလၢကျဲပူၤ, ဒီးအဂၤတနီၤနီၤပဲာ်လီၤသ့ၣ်ဒ့, ဒီးကလ့ၢ်လီၤဝဲလၢကျဲပူၤလီၤ. ဒီးပှၤဂီၢ်မုၢ်လၢအလဲၤလၢညါဒီးပှၤလဲၤလၢခံတဖၣ်န့ၣ် ကိးပသူထီၣ်, ဒီးစံးဝဲဒၣ်, စီၤဒၤဝံးအဖိခွါဧၢ, အုၣ်က့ၤခီၣ်က့ၤခဲကနံၣ်အံၤတက့ၢ်. ပှၤလၢအဟဲလၢယွၤအမံၤတဂၤအံၤ အီဘၣ်တၢ်ဆိၣ်ဂ့ၤတက့ၢ်. အုၣ်က့ၤခီၣ်က့ၤခဲကနံၣ်အံၤ လၢတၢ်ထီကတၢၢ်တက့ၢ်. ဒီးတုၤအလဲၤနုာ်ဆူယရူၤၡလ့ၣ်အပူၤဒီး, ပှၤတၢထီၣ်တၢလီၤဒီဝ့ၢ်ညါ, ဒီးစံးဝဲဒၣ်, အအံၤမ့ၢ်မတၤတဂၤလဲၣ်. ဒီးပှၤဂီၢ်မုၢ်စံးဝဲဒၣ်, အအံၤမ့ၢ်ယ့ၣ်ၡူးဝံတဂၤန့ၣ် လၢနစၤရ့းလၢကၤလံၤလါအပူၤလီၤ. ဒီးယ့ၣ်ၡူးလဲၤနုာ်ဆူယွၤအတၢ်လုၢ်ဟံၣ်ပူၤ, ဒီးဟီထီၣ်ကွံာ်ကယဲၢ်ပှၤပှ့ၤတၢ်, ဒီးပှၤဆါတၢ်လၢတၢ်လုၢ်ဟံၣ်အပူၤခဲလၢာ်, ဒီးထွါလီၤဃံၤကွံာ်ပှၤတိာ်လီၤစ့အလီၢ်, ဒီးပှၤအဆါထိၣ်လွံၢ်သ့ၣ်တဖၣ်အလီၢ်ဆ့ၣ်နီၤလီၤ. ဒီးစံးဘၣ်အီၤ, တၢ်ကွဲးအသး, ယဟံၣ်ကဘၣ်တၢ်ကိးအီၤ လၢတၢ်ဘါထုကဖၣ်အဟံၣ်လီၤ. မ့မ့ၢ်သုဝဲသ့ၣ်အံၤ, သုမၤမးအီၤလၢတၢ်ဃုာ်တၢ်ဘျးအပူၤလီၤ. ဒီးပှၤမဲာ်ဘျီၣ်, ဒီးပှၤအခီၣ်ဟးဂီၤတဖၣ်ဟဲဆူအအိၣ်လၢတၢ်လုၢ်ဟံၣ်အပူၤ, ဒီးအဝဲဒၣ်မၤဘျါက့ၤအီၤလီၤ. ဒီးတုၤပှၤကွဲးလံာ်, ဒီးပှၤလုၢ်တၢ်အခိၣ်သ့ၣ်တဖၣ် ထံၣ်တၢ်လီၤလးလၢအမၤဝဲ, ဒီးဖိသၣ်ကိးပသူထီၣ်လၢတၢ်လုၢ်ဟံၣ်အပူၤ, ဒီးစံး, စီၤဒၤဝံးအဖိခွါဧၢ, အုၣ်က့ၤခီၣ်က့ၤခဲကနံၣ်အံၤတက့ၢ်. စီၤဒၤဝံးအဖိခွါဧၢ, အုၣ်က့ၤခီၣ်က့ၤခဲကနံၣ်အံၤတက့ၢ်. စီၤဒၤဝံးအဖိခွါဧၢ, အုၣ်က့ၤခီၣ်က့ၤခဲကနံၣ်အံၤတက့ၢ်. န့ၣ်ဒီးအသးထီၣ်ဒီးစံးဝဲဒၣ်, ပှၤတဖၣ်အံၤစံးမနုၤမနုၤလဲၣ်န့ၣ် မ့ၢ်နနၢ်ဟူစ့ၢ်ကီးဧါ. ဒီးယ့ၣ်ၡူးစံးဘၣ်အီၤ, နၢ်ဟူလီၤ. နကတဲာ်ကတီၤတၢ်စံးထီၣ်ပတြၢၤလၢဖိဆံး, ဒီးဖိသၣ်အီၣ်နုၢ်ထံတဖၣ်အထးခိၣ်န့ၣ်, သုတဖးဘၣ်နီတခီၣ်ဘၣ်ဧါ. ဒီးလဲၤသဒၣ်အီၤဒီးဟးထီၣ်ကွံာ်လၢဝ့ၢ်ပူၤဆူဘ့းသနံအပူၤ, ဒီးအိၣ်ဝဲဖဲန့ၣ်သီတနၤကျၢၤလီၤ. ဒီးလၢမုၢ်ဆ့ၣ်ထီၣ်န့ၣ် က့ၤကဒါက့ၤဝဲဆူဝ့ၢ်ပူၤအဖၢမုၢ်ဒီးတၢ်သၣ်ဝံၤအသးလီၤ. ဒီးထံၣ်ဘၣ်ချၢၣ်ဒၢအိၣ်လၢကျဲဃၢၤတထံး, ဒီးလဲၤဃီၤဆူအအိၣ်, ဒီးတထံၣ်န့ၢ်ဘၣ်တၢ်လၢအလိၤနီတမံၤဘၣ်, ထံၣ်န့ၢ်ထဲအဒိးအလၣ်လၢအလိၤလီၤ. ဒီးစံးဘၣ်အီၤ, မ်နသုတသၣ်ထီၣ်လၢာ်နီတခီၣ်တဂ့ၤ. ဒီးချၢၣ်ဒၢန့ၣ်ဃ့ထီၣ်ကွံာ်တကီၢ်ခါလီၤ. ဒီးအပျဲၢ်အဘီၣ်တဖၣ်ထံၣ်ဝဲ, ဒီးကမၢကမၣ်ဝဲ, ဒီးစံးဝဲဒၣ်, ချၢၣ်ဒၢတထံးန့ၣ် ဃ့ထီၣ်ကွံာ်ချ့သဒံးဒ်လဲၣ်. ဒီးယ့ၣ်ၡူးစံးဆၢတၢ်, ဒီးစံးဘၣ်အီၤ, ယစံးဘၣ်တဲဘၣ်သုတီတီအံၤ, သုမ့ၢ်အိၣ်ဒီးတၢ်နာ်, ဒီးသုသးမ့ၢ်တဒ့ဒီဘၣ်ဒီး, တမ့ၢ်ဘၣ်သုကမၤထဲတၢ်မၤအသးလၢချၢၣ်ဒၢန့ၣ်ဧိၤဘၣ်. သုမ့ၢ်စံးဘၣ်ကစၢၢ်အံၤ, သူးကွံာ်နသး, ဒီးကွံာ်တ့ၢ်ကွံာ်နသးဆူပီၣ်လဲၣ်ပူၤတက့ၢ်ဒီး, တၢ်ကမၤအသးလီၤ. ဒီးသုမ့ၢ်စူၢ်က့ၤနာ်က့ၤတၢ်ဒီး, ဖဲဒၣ်သုဃ့တၢ်လၢသုတၢ်ဘါထုကဖၣ်အပူၤတဖၣ်န့ၣ်, သုကန့ၢ်ဘၣ်ခဲလၢာ်လီၤ. ဒီးတုၤအလဲၤနုာ်ဆူတၢ်လုၢ်ဟံၣ်အပူၤ, ဒီးသိၣ်က့ၤသီက့ၤတၢ်အဖၢမုၢ်ဒီး, ပှၤလုၢ်တၢ်အခိၣ်, ဒီးပှၤဂီၢ်မုၢ်အပှၤသူၣ်က့သးပှၢ်တဖၣ် ဟဲဆူအအိၣ်ဒီးစံးဝဲဒၣ်, နမၤတၢ်တဖၣ်အံၤလၢမတၤအစိကမီၤလဲၣ်. ဒီးအမ့ၢ်မတၤဟ့ၣ်နစိနကမီၤအံၤတဂၤလဲၣ်. ဒီးယ့ၣ်ၡူးစံးဆၢတၢ်, ဒီးစံးဘၣ်အီၤ, ယကသံကွၢ်စ့ၢ်ကီးသုတၢ်တမံၤလီၤ. အဝဲန့ၣ်, သုမ့ၢ်စံးဘၣ်ယၤဒီး, ယမၤတၢ်တဖၣ်အံၤလၢမတၤမတၤအစိကမီၤလဲၣ်န့ၣ်, ယကစံးဘၣ်တဲဘၣ်စ့ၢ်ကီးသုလီၤ. စီၤယိၤဟၣ်အတၢ်ဘျၢန့ၣ်, မ့ၢ်အဟဲလၢလဲၣ်ခီလဲၣ်. မ့ၢ်အဟဲလၢမူခိၣ်, မ့ၢ်အဟဲလၢပှၤကညီလဲၣ်. ဒီးအဝဲသ့ၣ်တဖၣ်န့ၣ် ကူၣ်လိာ်အသးထဲအကစၢ်ဒၣ်ဝဲအဂီၢ်, ဒီးစံးဝဲဒၣ်, ပမ့ၢ်စံးလၢမူခိၣ်ဒီးကစံးဘၣ်ပှၤ, မ့မ့ၢ်ဒ်န့ၣ်ဒီး, ဘၣ်မနုၤလၢသုတနာ်ဘၣ်အီၤလဲၣ်. ဒီးပမ့ၢ်စံးလၢပှၤကညီဒီး, ပပျံၤပှၤဂီၢ်မုၢ်လီၤ. အဂ့ၢ်ဒ်အံၤ, ပှၤခဲလၢာ်ပာ်စီၤယိၤဟၣ်ဒ်ဝံတဂၤအသိးလီၤ. ဒီးစံးဆၢတၢ်ဒီးစံးဘၣ်ယ့ၣ်ၡူး, ပတသ့ၣ်ညါဘၣ်. ဒီးအဝဲဒၣ်စံးဘၣ်အီၤ, ဒ်န့ၣ်အသိး, ယမၤတၢ်တဖၣ်အံၤလၢမတၤမတၤအစိကမီၤလဲၣ်န့ၣ်, ယတစံးဘၣ်တဲဘၣ်စ့ၢ်ကီးသုဘၣ်. ဘၣ်ဆၣ်ဒီး, မ့ၢ်သုဆိကမိၣ်ဒ်လဲၣ်. ပှၤတဂၤအဖိအိၣ်ဝဲခံဂၤ, ဒီးဟဲဝဲဆူအခီၣ်ထံးတဂၤအအိၣ်, ဒီးစံးဝဲဒၣ်, ဖိဧၢ, လဲၤမၤတၢ်လၢယစပံးလီၢ်မဆါအံၤတက့ၢ်. ဒီးစံးဆၢဝဲ, ဒီးစံးဝဲဒၣ်, ယတလဲၤဘၣ်. ဘၣ်ဆၣ်ဒီး, လၢခံက့ၤန့ၣ် ပီၢ်ယၢ်လီၤက့ၤအသး, ဒီးလဲၤဝဲလီၤ. ဒီးဟဲဆူခံဂၤတဂၤအအိၣ်, ဒီးစံးဝဲဒ်န့ၣ်အသိးလီၤ. ဒီးအဝဲဒၣ်စံးဆၢဝဲ, ဒီးစံးဝဲဒၣ်, ယၤလီၤ, ကစၢ်ဧၢ, ဒီးတလဲၤဘၣ်ဝဲဘၣ်. လၢပှၤခံဂၤန့ၣ်, မ့ၢ်အမၤဖဲဒၣ်အပၢ်အသး ဖဲလဲၣ်တဂၤလဲၣ်. ဒီးအဝဲသ့ၣ်စံးဘၣ်အီၤ, လၢအခီၣ်ထံးတဂၤလီၤ. ယ့ၣ်ၡူးစံးဘၣ်အီၤ, ယစံးဘၣ်တဲဘၣ်သုတီတီအံၤ, လၢပှၤဃ့သွဲ ဒီးပှၤဃဲသဲမုၣ်တဖၣ် လဲၤနုာ်ဆူယွၤအဘီအမုၢ်လၢသုမဲာ်ညါလီၤ. အဂ့ၢ်ဒ်အံၤ, စီၤယိၤဟၣ်ဟဲဆူသုအိၣ် လၢတၢ်တီတၢ်လိၤအကျဲ, ဒီးသုတနာ်ဘၣ်အီၤဘၣ်. မ့မ့ၢ်ပှၤဃ့သွဲဒီးပှၤဃဲသဲမုၣ်နာ်အီၤ, ဒီးတုၤသုထံၣ်ဒီးသုတပီၢ်ယၢ်လီၤက့ၤသုသးလၢခံ ဒ်သိးသုကနာ်အီၤဘၣ်. ဒိကနၣ်တၢ်ကတိၤဒိလၢအဂၤတမံၤတက့ၢ်. တၢ်လၢဟံၣ်ကစၢ်တဂၤသုးလီၤစပံးလီၢ်တလီၢ်, ဒီးကရၢဃာ်အီၤ, ဒီးခူၣ်လီၤနီၢ်ဆံးစပံးသၣ်အပူၤလၢအပူၤ, ဒီးမၤတၢၢ်ထီတဖျၢၣ်လီၤ. ဒီးဒိးလဲလီၤဝဲလၢပှၤမၤဟီၣ်ခိၣ်ဖိအစုပူၤ, ဒီးဟးထီၣ်ဝဲဆူတခီထံတခီကီၢ်လီၤ. ဒီးတုၤအဘုထီၣ်လၢတၤသၣ်အဆၢကတီၢ်ဒီး, ဒ်သိးအကန့ၢ်ဘၣ်အတၤသၣ်န့ၣ်ဒီး, မၢအကုၢ်အပှၤတဖၣ်လဲၤဆူ ပှၤမၤဟီၣ်ခိၣ်ဖိတဖၣ်န့ၣ်အအိၣ်လီၤ. ဒီးပှၤမၤဟီၣ်ခိၣ်ဖိတဖၣ်န့ၣ် ဟံးန့ၢ်အကုၢ်အပှၤ, ဒီးတီၢ်ဝဲတဂၤ, ဒီးမၤသံဝဲတဂၤ, ဒီးကွံာ်ဝဲတဂၤလၢလၢၢ်လီၤ. မၤကဒီးတဘျီ, အဝဲဒၣ်မၢလီၤအကုၢ်အပှၤအဂၤ, အါန့ၢ်အဂံၢ်ခိၣ်တဘျီတက့ၢ်, ဒီးအဝဲသ့ၣ်မၤအီၤဒ်လီၢ်လီၢ်လီၤ. ဒီးလၢခံကတၢၢ်တစုန့ၣ်, မၢအဖိခွါလဲၤဆူအအိၣ်, ဒီးစံးဝဲဒၣ်, အဝဲသ့ၣ်ကယူးယီၣ်ယဖိခွါလီၤ. မ့မ့ၢ်တုၤပှၤမၤဟီၣ်ခိၣ်ဖိတဖၣ်ထံၣ်အဖိခွါန့ၣ်ဒီး, စံးလိာ်အသးသကိးသကိး, အဝဲအံၤမ့ၢ်ပှၤန့ၢ်ဘၣ်သါတၢ်တဂၤလီၤ. ဟဲဃီၤ, မ်ပမၤသံအီၤ, ဒီးဟံးန့ၢ်အတၢ်န့ၢ်သါန့ၣ်တက့ၢ်. ဒီးအဝဲသ့ၣ်ဟံးန့ၢ်အီၤ, ဒီးကွံာ်တ့ၢ်ကွံာ်အီၤဆူစပံးလီၢ်အချၢ, ဒီးမၤသံအီၤလီၤ. မၤသးဒ်န့ၣ်ဒီး, တုၤစပံးလီၢ်အကစၢ်ဟဲဝဲဒီး, ကမၤပှၤမၤဟီၣ်ခိၣ်ဖိတဖၣ်န့ၣ်ဒ်လဲၣ်. ဒီးအဝဲသ့ၣ်စံးဘၣ်အီၤ, ကမၤဟးဂီၤကွံာ်ပှၤအအၢတဖၣ်န့ၣ်နးမးလီၤ. ဒီးကငါလီၤအစပံးလီၢ်လၢပှၤမၤဟီၣ်ခိၣ်အဂၤတဖၣ်အစုပူၤ, လၢအကဟ့ၣ်က့ၤအီၤအတၤသၣ်လၢအဆၢအကတီၢ်လီၤ. ယ့ၣ်ၡူးစံးဘၣ်အီၤ, လၢၢ်လၢပှၤသုးဟံၣ်တဖၣ်ညိကွံာ်ဝဲတဖျၢၣ်န့ၣ်, ကဲထီၣ်လံလၢတၢ်အနၢၤအခိၣ်လံ. တၢ်မၤအသးအံၤဟဲလၢယွၤ, ဒီးမ့ၢ်တၢ်လီၤလးလၢပမဲာ်ညါန့ၣ်, သုတဖးဘၣ်လၢတၢ်ကွဲးအသးအပူၤနီတခီၣ်ဘၣ်ဧါ. မၤသးဒ်န့ၣ်ဒီး, ယစံးဘၣ်တဲဘၣ်သုလၢတၢ်ကဟံးထီၣ်ကွံာ်ယွၤအဘီအမုၢ်လၢသုအိၣ်, ဒီးကဟ့ၣ်လီၤဝဲလၢပှၤတကလုာ်လၢအကဒုးကဲထီၣ်အတၤသၣ်တဖၣ်လီၤ. ဒီးပှၤလၢအလီၤဃံၤဝဲလၢလၢၢ်အံၤအလိၤ ကကၤဝဲလီၤ. မ့မ့ၢ်ဖဲဒၣ်ပှၤလၢလၢၢ်အံၤလီၤတဲာ်လၢအလိၤတဂၤဂၤန့ၣ်, ကမၣ်လီၤကလဲအီၤလီၤ. ဒီးတုၤပှၤလုၢ်တၢ်အခိၣ်, ဒီးပှၤဖၤရံၤၡဲသ့ၣ်တဖၣ်နၢ်ဟူအတၢ်ကတိၤဒိတဖၣ်ဒီး, သ့ၣ်ညါဝဲလၢအကတိၤတၢ်လၢအဝဲသ့ၣ်အဂ့ၢ်အကျိၤလီၤ. ဒီးဃုဟံးဃာ်အီၤဘၣ်ဆၣ်ဒီး ပျံၤပှၤဂီၢ်မုၢ်တဖၣ်န့ၣ်လီၤ. အဂ့ၢ်ဒ်အံၤ, အဝဲသ့ၣ်ပာ်အီၤလၢဝံတဂၤလီၤ.